ဃိသတးဒီးတနံၤညါလၢတၢ်ရဲၣ်တၢ်ကျဲၤပူၤန့ၣ် ပၢလီၢ်ဆ့ၣ်နီၤဒီးကမ့ၢ်ဒၣ်ယၤ ပှၤလၢကဒိၣ်ဒိၣ်ဆၢဂ့ၤဆၢဝါက့ၤ ပမိၢ်သရၣ်မုၣ်ဒိၣ်တၢ်အိၣ်ဆူၣ်တၢ်ပတုာ်န့ၣ် မ့ၢ်ဝဲဒၣ် ပတံၤသးပှၢ်လါစၢ် ပှၤလၢကဘါထုကဖၣ်ဆၢဂ့ၤဆၢဝါက့ၤ ပမိၢ်သရၣ်မုၣ်ဒိၣ်န့ၣ် မ့ၢ်ဒၣ်ပတံၤသးပှၢ်လဲၣ်လ့ၤန့ၣ်လီၤ. ဒီးပှၤလၢကဟ့ၣ်က့ၤ ဟ့ၣ်လီၤတၢ်စံးဘျုးစံးဖှိၣ်ဟ့ၣ်လၤကပီၤ မ့ၢ်ဒၣ်ပတံၤသးပှၢ်တဂၤန့ၣ်လီၤ. အဝဲအံၤမ့ၢ်ဒၣ် လၢတၢ်ရဲၣ်တၢ်ကျဲၤတကတီၢ်ညါအံၤ ပကမၤသကိးတၢ်န့ၣ်လီၤ. ဒီးတၢ်သးဝံၣ်ဆၢဂ့ၤဆၢဝါ မ့ၢ်ဒၣ်ပဒ့မုၣ်ခိၣ်အံၤန့ၣ်လီၤ. ဖဲတၢ်ဒ်သိးထီၣ်ဒီးဖဲပှၤဆှၢထီၣ်ပမိၢ်သရၣ်မုၣ်ဒိၣ်တၢ်အိၣ်ဆူၣ်တၢ်ပတုာ်န့ၣ် ပဝဲယွၤပှၤမုၣ်ကပၤလၢတၢ်ပူၤလၢ်ယၤကိးဂၤန့ၣ် ပကလဲၤဆှၢလၢအဃိန့ၣ်လီၤ. ပဝဲဒ်သ့ၣ်တဖၣ်လၢတၢ်ရဲၣ်တၢ်ကျဲၤလီၤ. ပကဲကီၢ်ဘၣ်ပသးလၢတၢ်သ့, တၢ်အိၣ်ဖှိၣ်, ပမုၢ်ရၢ, ပကစၢ်ရၢ, ပမုၢ်ကျိၤ, တၢ်အိၣ်ဖှိၣ်သ့ၣ်တဖၣ်, တၢ်ဘျုးလၢဘါဆံးနၤသ့, ဘါထုကဖၣ်, ပၢ်စီဆှံယွၤဧၢ, စံးဘျုးနၤလၢတၢ်ခဲလၢာ်အဃိလီၤ. နဟ့ၣ်ပှၤနဆိၣ်ဂ့ၤပှၤ, ဒွးနဟ့ၣ်လီၤပှၤမိၢ်လုၢ်ဒိၣ်ပှ့ၤဒိၣ် လၢပဒိၣ်ပကျါ, လၢမၤကစၢ်တၢ်ဂံၢ်တၢ်ဘါလၢဆၢကတီၢ်ဒီးဒိးန့ၢ်ဘၣ်တၢ်လၤတၢ်ကပီၤဒီးတနံၤညါ ဟဲက့ၤလၢပတၢ်အိၣ်ဖှိၣ်ဒီးပသူၣ်ခုသးခု, အိၣ်ဒီးတၢ်ရဲၣ်တၢ်ကျဲၤလၢတၢ်ကတိၤဒိၣ်စံးဘျုးစံးဖှိၣ်မၤလၤကပီၤအဃိဒီး ပှၤလၢတၢ်ရဲၣ်တၢ်ကျဲၤတကတီၢ်ညါစးလၢပှၤသူၣ်ကသးတုၤလၢကတၢၢ်, မ့ၢ်ကလၢယွၤလၤကပီၤဆိပှၤ, ဖဲလၢနပှၤကုၢ်နသုဒီးပစံးဘျုးတၢ်အဲၣ်ပှၤစီဆှံပၢ်နပၢၢ်, အၤမ့ၣ်. တၢ်ဘျုးဒိၣ်မးလီၤ. ခဲအံၤဖဲ ပနၢ်ဟူဘၣ်တၢ်သးလၢပဒ့ခိၣ်ရ့အဆၢကတီၢ်န့ၣ် တၢ်အိၣ်ဖှိၣ်ဂဲၤကျိၤဝဲၤဒ့, တၢ်အိၣ်ဖှိၣ် ကစၢ်သ့ၣ်တဖၣ်န့ၣ် ကဟဲထီၣ်က့ၤဝဲဒၣ် ဖီကီၢ်ဒီးတၢ်ဟ့ၣ်ဂံၢ်ဘါန့ၣ်လီၤ. ဖဲအံၤပကနၢ်ဟူဘၣ်တၢ်သးလၢပဒ့မုၣ်ခိၣ်ရ့ ဒီးပှၤလၢသးဝံၣ်ဒၣ် အဲၣ်ဒိးသ့နီၤ. လီၤ. လၢခံန့ၣ် ပအိၣ်ဒီးတၢ်အိၣ်ဖှိၣ် တၢ်ကွဲးဆၢဂ့ၤဆၢဝါက့ၤ ပမိၢ်သရၣ်မုၣ်ဒိၣ် လၢကစၢ်တၢ်ဒိၣ်ကတၢၢ်တၢ်အိၣ်ဖှိၣ်ကစၢ်န့ၣ်လီၤ. CKBC ဖဲစဘ့ကညီဘျီထံခရံာ်ဖိတၢ်အိၣ်ဖှိၣ် လံာ်တၢ်ဟ့ၣ်လၤကပီၤ, ပဟ့ၣ်လၤကပီၤ, ပဟ့ၣ်လၤကပီၤဆူသရၣ်မုၣ်ဒိၣ်ဒီကစၢ်တၢ်ဒိၣ်ထူ လၢန့ၢ်လီၤသးလၢယွၤတၢ်ဖံးတၢ်မၤလၢာ်ဆၢလၢာ်ကတီၢ်, ဒ်နဒိးန့ၢ်ဘၣ်မံၤလၤဒိၣ်စိလၢယွၤတၢ်ဖံးတၢ်မၤအဃိ ပဝဲဖဲစဘ့ကညီဘျီထံခရံာ်ဖိတၢ်အိၣ်ဖှိၣ်ခဲလၢာ် ပသးခုကဒီးနၤ ဒီးပပာ်ပနီၣ်ဟ့ၣ်လၤကပီၤနၤလီၤ. ပှၤလၢအမၤလၤကပီၤယၤန့ၣ် ယကမၤလၤကပီၤ, 1 ၡမူၤအ့လး 2 အဆၢဖိ 30, ခဲလၢာ်လၢယွၤလၤကပီၤအဂီၢ်လၢဖဲစဘ့ကညီဘျီထံခရံာ်ဖိတၢ်အိၣ်ဖှိၣ်, ပပညါလၢပတံၤတၢ်အိၣ်ဖှိၣ်သရၣ် ကဟဲဟ့ၣ်လီၤတၢ်ဟ့ၣ်လၤကပီၤလၢပမိၢ်သရၣ်မုၣ်ဒီကစၢ်တၢ်ဒိၣ်ထူန့ၣ်လီၤ. ပှၤလၢကကတိၤဒိၣ်ဆၢဂ့ၤဆၢဝါက့ၤ ပမိၢ်သရၣ်မုၣ်ဒိၣ်ဒီကစၢ်တၢ်ဒိၣ်ထူလၢပတံၤသးပှၢ်လါစၢ်န့ၣ်လီၤ. တၢ်ဘျုးဒိၣ်မး, ပစံးဘျုးဘၣ်ယွၤပှၤဂီၢ်မုၢ်ကိးဂၤဒဲး, ဒီးယနီၢ်ကစၢ်ဒၣ်ယဲ တဂီၤအံၤ, ကစၢ်မၤလၢတၢ်သ့တၢ်လၢဆၢတၢ်တဘျုးတီၢ်က့ၤလံ, ဒီးပဟဲပာ်ဖှိၣ်ရိဖှိၣ်လီၤလၢကစၢ်တၢ်လီၤဆီဆံပူၤ, ဒီးတၢ်ပစံးဘျုးအီၤဒိၣ်မး, ယန့ၢ်ဘၣ်တၢ်ခွဲးတၢ်ယာ်လၢယဘၣ်ကတိၤဒိၣ်က့ၤယမိၢ်တဂၤအံၤ, ယစဲးဃဲ အလီၢ်အိၣ်စဲးဃဲတပှၢ်ကတၢၢ်လၢယဘၣ်ကတိၤဒိၣ်က့ၤယမိၢ်တဂၤအံၤလီၤ. ပသးပကွၢ်က့ၤဒီး မူခိၣ်ကဝံၤသးဝီၣ်တၢ်အိၣ်သးယနီၢ်လီၤဂာ်ဒီးတစဲးဖိ ကဆိၣ် တၢ်ကဆိၣ်လၢညီနုၢ်မူခိၣ်ဆူၣ်နီၤ မ့ၢ်စဲးဃဲဒီးလၢမ့ၢ်မူခိၣ်ဆူၣ်, လၢပထံလီၢ်ကီၢ်ပူၤဒီး မူခိၣ်ဆူၣ်, ဒီးဖဲအိၣ်ကီၢ်အမဲရကၤဒီးမူခိၣ်ဆူၣ် လီၤဆၢကတီၢ်လီၤတဃဲၤလီၤတၢ်လီၤ, အဃိသတးန့ၣ် ယတူၢ်ဘၣ်ဒီးယလဲၤခီဖျိဘၣ်တဂီၤအံၤနီၤ လီၤပူၤဖိသးဝးမးနီၤ, ပသးလါမ့ၢ် မ့ၢ်တၢ်လၢအမူခိၣ်ဆူၣ်, တၢ်မုၢ်တၢ်ဖိဂ့ၤဒီးအဆၢကတီၢ်, တၢ်သူတၢ်သၣ်ဂ့ၤဒီးအဆၢကတီၢ်, ပစံးဘျုးက့ၤယွၤပှၤဂီၢ်မုၢ်သ့ၣ်တဖၣ်လၢအပာ်သူၣ်ပာ်သးလၢတဟဲ ပာ်ဖှိၣ်ရိဖှိၣ်လၢကစၢ်တၢ်လီၤဆီဆံပူၤ, ဒီးထံၣ်ဘၣ်ပမိၢ်အံၤဒိၣ်ဒိၣ်အံၤ, မ့ၢ်တဟဲဒ်ပတထံၣ်ဘၣ်ဘၣ်, အတၢ်ရဲၣ်တၢ်ကျဲၤတဘျီအံၤ, မ့ၢ်လၢပပာ်သူၣ်ပာ်သးလၢတဟဲဒီးပထံၣ်ဘၣ်, ဒီးတၢ်ပဘၣ်စံးဘျုးအီၤလီၤအိၣ်, တၢ်ပကွၢ်က့ၤပမိၢ်လၢတၢ်ဟ့ၣ်လီၤသးလၢ ဖိလံၤနီၤ ပှၤကလုာ်ကျါ, စးထီၣ်လၢဘၣ်ကီဘၣ်ခဲဒဲကဝီၤ, ပၢ်သရၣ်ဒိၣ် လၢလဲၤပူၤကွံာ်ဟီၣ်ခိၣ်, လၢက့အတၢ် ဖံလၢအဖုဝဲသ့ၣ်တဖၣ်, တလဲၤပူၤကွံာ်ဘၣ်, အဝဲယမိၢ်ယတဲ ပၢ်သရၣ်ဒိၣ် Doctor Summer, တၢ်လၢ doctor န့ၣ် မ့ၢ်ဝဲဒၣ်လၢသူၣ်ဂ့ၤသးကျိၤ, ပှၤကွၢ်ကွၢ်ဆါ, မ့ၢ်ကွၢ်က့ၤတၢ်ကတိၤလၢလဲၣ်လီၤ. အဝဲသးဘၣ်ဃးလၢပမိၢ်, အဝဲသးပဝဲဘၣ်ပှၤထံဖိသ့ၣ်တဖၣ်, ပတၢ်ဆူးတၢ်ဆါမ့ၢ်အိၣ်, ဘၣ်ဆၢပမိၢ်လံၤဒိၣ်ဒိၣ်တဂၤအံၤလီၤ. အဝဲမ့ၢ်ပှၤကွၢ်ကွၢ်ဆါလၢသူၣ်ဂ့ၤသးကျိၤတဂၤ, ပှၤကွၢ်ကွၢ်ဆါဒိၣ်ကတၢၢ်လီၤ. လၢပဝဲပှၤကလုာ်ပှၤကညီကျါ, ပသုးက့နွံဒ့ၣ်ပဒဲကဝီၤနွံဖျၢၣ် ပပှၤကလုာ်လၢဟဲရၤလီၤသးထံကျိကီၢ်လဲၢ်တဖၣ်ခဲလၢာ်အပူၤ, ပမိၢ်တဂၤအံၤ အါတက့ၢ်ယမိၢ်ယတဲလီၤ, ပမိၢ်လုၢ်ဒိၣ်ဒိၣ်တဂၤအံၤ ပပၢ်သရၣ်ဒိၣ်မ့ၢ်လဲၤပူၤကွံာ်ဟီၣ်ခိၣ်တၢ်ဂ့ၢ်ပမိၢ်န့ၣ် အိၣ်မူဒံး, အိၣ်မူဒံး, အဝဲ မ့ၢ်လဲၤတၢ်လီၢ်တတီၤဘၣ်တတီၤန့ၣ် အဝဲတၢ်ခံလၢအဖုဝဲသ့ၣ်တဖၣ်န့ၣ် လီၤဘၣ်လၢဟီၣ်ခိၣ်ညါ ဖုမဲထီၣ်သးကီၢ်အါလီၤ. အဘူးကတၢၢ်လၢနွံအီၤ, နွံအီၤန့ၣ် ပမိၢ်လုၢ်ဒိၣ်ဒိၣ်ဒိၣ်အံၤ အဝဲအတၢ်ခံလၢအဖုဝဲသ့ၣ်တဖၣ် မ့ၢ်ထီၣ်ဖးလါညါ လၢလဘၣ်နံၤ စၢၣ်ဆူဖဲန့ၣ် ပကွၢ်က့ၤသရၣ်သ့ၣ်တဖၣ် အါတက့ၢ်ဖုအီၤလၢပမိၢ်အစုပူၤလီၤ. ပမိၢ်ဖုလီၤတၢ်ခံသ့ၣ်တဖၣ်, အဃိသတးပဘၣ်ပာ်ကဖၢလၢပသးလၢပမိၢ်တဂၤအံၤအကျိၤ, ပမိၢ်လၢလုၢ်ဒိၣ်ဒိၣ်ဒိၣ်, အဝဲသးယမိၢ်ယတဲနီၤ, ပပၢ်သရၣ်ဒိၣ်, ပမိၢ်သရၣ်မုၣ်ဒိၣ်, အဃိသတးအဝဲ လၢအဖိအလံၤကျါမ့ၢ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်တခါ, လၢအဃိသတးတဂီၤအံၤ လၢတၢ်ကတိၤဒိၣ်က့ၤပမိၢ်တဂၤ, လၢပမဲာ်ညါ မ့ၢ်မိၢ်လုၢ်ဒိၣ်ပှ့ၤဒိၣ်လီၤ. ယတဲလီၤ, မိၢ်လုၢ်ပှ့ၤဒိၣ်ဖးဒိၣ်တဂၤ လၢအိၣ်ဒဲကဝီၤပူၤဟ့ၣ်လီၤအသး, လၢကီၢ်အမဲရကၤပူၤဟ့ၣ်လီၤအသး, အခဲအံၤကစၢ်တၢ်လၢတၢ်ပှဲၤလံ, မ့ၢ်ဘၣ်လၢသူၣ်ဂ့ၤသးကျိၤပှၤကွၢ်ကွၢ်ဆါတဂၤလံ, မ့ၢ်မိၢ်လၢလုၢ်ဒိၣ်ပှ့ၤဒိၣ်လံ, အတၢ်မုၢ်လၢ်အတၢ်စံးတၢ်ကတိၤသ့ၣ်တဖၣ်လၢထီၣ်ပှဲၤထီၣ်လံ, အကစၢ်တဲဝဲလီၤ, တၢ်မ့ၢ်န့ၢ်ဘၣ်အမဲရကၤထံဖိကီၢ်ဖိစ့ၢ်ကီးန့ၣ် သးကဟါလီၤ. ပသးပဆၢမုၢ်လၢ်ပလိၤဘၣ်ကစၢ်ယွၤကဟ့ၣ်ဘၣ်ပပှဲၤက့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤဒီး ပအိၣ်မူသးဝးဒံးဘၣ်လၢပဖိလံၤလံၤမုၢ်လံၤခွါ အဖိအခွါ တဟါဘၣ်ဒံးဝဲ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါက့ၤမိၢ်ဒီးကတိၤဆၢဂ့ၤဆၢဝါန့ၣ်လီၤ. တၢ်ဘျုးလီၤ. ပစံးဘျုးက့ၤတက့ၢ် တၢ်ဘၣ်ဂၤစၢ်လၢတၢ်အိၣ်ဖှိၣ်ဖိကစၢ်အဝဲကတိၤဒိးစံးဘျုးက့ၤ ပမိၢ်သရၣ်မုၣ်ဒီးတၢ်ဘျုးဖှိၣ်ဖိတၢ်ကတိၤန့ၣ်လီၤ. ခဲအံၤတ့ၢ်လီၤတၢ်ဆၢကတီၢ်လၢပမိၢ် စံးလၢကတိၤဆၢဆၢဝါအံၤဖိလံၤ တၢ်ဘျုးဒိၣ်မး ပစံးဘျုးကစၢ်ယွၤဒိၣ်မးနီၤ, ဒီးပစံးဘျုးဘၣ်နီၤ class လၢတၢ်အိၣ်ဖှိၣ် လၢထံချံဖိတၢ်အိၣ်ဖှိၣ်ဒီးဖိလံၤကိးဂၤဒဲး လၢပှၤတၢ်တဖျၢၣ်ဃီန့ၣ် ခီပညီလၢပသညါဆိဘၣ်နီၤ အဝဲပှၤမၤ surprise တၢ်အိၣ်လီၤနီၤ. အဃိန့ၣ် ပစံးဘျုးကစၢ်ယွၤလၢ ဒ်ကစၢ်မ့ၢ်ဖးတဲဝဲအသိးနီၤ ပှၤလၢမၤလၤကပီၤန့ၣ် ယကမၤလၤကပီၤလီၤ. အတဲဖုယုၢ်တဖၣ်န့ၣ် ကလၢထံအကလၤပညါခဲလၢာ်လီၤနီၤ. ဘၣ်ဃးလၢ doctor န့ၣ် စီးပွားရေးနီၤ economics ဒီး doctor အိၣ်, education ဒီး doctor အိၣ်, ပှၤ doctor အိၣ်ဒီဒူၣ်လီၤနီၤ. လၢကျဲသူၣ်ဂ့ၤသးကျိၤစ့ၢ်ကီး doctor, လၢသူၣ်ဂ့ၤသးကျိၤန့ၣ် doctor စ့ၢ်ကီး စ့ၢ်ကီးတမံသီဘၣ်နီၤ. ယဲယစ့ၢ်ကီးန့ၣ် ယတဲလၢ practical doctor နီၤ, practical ခီပညီလီၤလၢတၢ်သိၣ်လိတစၢ်န့ၣ်နီၤ. မ့မ့ၢ်လၢပဖိပလံၤဖိဒီး doctor လၢသူၣ်ဂ့ၤသးကျိၤတကပၤစ့ၢ်ကီးအိၣ်မ့ၢ်မ့ၢ်နီၤ, ပှၤလၢယပှၤဂုာ်ကျဲးစၢးမၤလိတၢ် ဟ့ၣ်လီၤအသးဒီးဖျိထီၣ်ဒီး မ့ၢ်လီၤတၢ်လၤကပီၤနီၤ. အဃိန့ၣ် ပနာ်လၢပဖိဆံးဖိ ဖိဒံဖိသၣ် သူၣ်စၢ်သးဘီၣ်ဝဲသ့ၣ်တဖၣ်န့ၣ် အဝဲသ့ၣ်ဂုာ်ကျဲးစၢး ဒီးပခဲက့ၤထီၣ်ဖဲဖဲကီၢ်ဝဲခိၣ်န့ၣ် doctor အါအါဂီၢ်ဂီၢ်နီၤ, လၢပကမၤလၤကပီၤကစၢ်ယွၤ ဒီးဒ်နီၢ်မူကန့ၣ်နီၤ မ့ၢ်ပ မ့ၢ် အဝဲကတိၤဒိၣ်ကသ့ဝဲ ပတဲကသ့ဝဲန့ၣ်လီၤ. အခီပညီန့ၣ် အဝဲစ့ၢ်ကီးန့ၣ် အခီပညီဒ်အဝဲဆၢဂ့ၤဆၢဝါအသိးန့ၣ် ကလၢထီၣ်ပှဲၤထီၣ်ဝဲစ့ၢ်ကီးန့ၣ်လီၤ. ဒီးပစံးဘျုးကစၢ်ယွၤလၢ ယက့ၤ အခီပညီန့ၣ် ယက့ၤတုၤလၢန့ၣ်ဒီး ယကတိၤတၢ်ပှၤမ့ၢ်ယကတိၤတၢ်ယတဲလီၤ ပှၤတနီၤနၢ်ဟူလံ ယတဲလၢ ယဃ့ကညးဟ့ၣ်သုလၢ ယပာ်ထီၣ်ထီဝဲဒၣ်ဒဲးနီၤ, ဘၣ်မနုၤယအိၣ်လၢအမဲရကၤဒီး ဘၣ်က့ၤထံၣ်န့ၢ် doctor လၢဒဲကဝီၤပူၤန့ၣ် ပာ်ထီၣ်ထီသးပတအဲၣ်ဒိးလဲၤဘၣ်, ပတအဲၣ်ဒိးက့ၤဘၣ်နီၤ, ပတအဲၣ်ဒိးမၤဘၣ်. နာ်က့န့ၣ် တမ့ၢ်လၢဖဲန့ၣ်ဘၣ်, ယသးန့ၣ်တဖျၢၣ်လၢယတအဲၣ်ဒိးအိၣ်ဒီးဒုးကမၣ်ဘၣ်. ပမ့ၢ်က့ၤန့ၣ် ပစံးကျၢၤဒီဒူၣ်နီၤ, ဒ်သိးဖိလံၤလၢက့ၤတနီၤတဲ အ့ စံးကျၢၤဒီဒူၣ်ဘၣ် က့ၤမၤဝံၤတၢ်နီၤ. အဃိန့ၣ် ယပာ်သးလၢယတအဲၣ်ဒိးက့ၤလၢဒုးကမၣ်ဖီခိၣ်ဘၣ်, သနာ်က့ဒီး ယထံၣ်လၢဖိလံၤဖဲအံၤန့ၣ် ဟ့ၣ်မၤဘူၣ်ဝဲ ဟ့ၣ်အါအါဂီၢ်ဂီၢ်တဘျီ အါတၢ်ဝဲယကဘၣ်က့ၤလီၤ ဒီးတုၤလၢ ပူၤလံၤနၢ်ဟူတနီၤနီၤမၤဘူၣ်တၢ် ယက့ၤဒီးလၢ်လၢ်ကလၢ်လီၤနီၤ. အခီပညီန့ၣ် တုၤလၢယက့ၤတုၤန့ၣ် တဲဝဲသ့ၣ်န့ၣ် ယဃ့ကညးသုလၢယပာ်ထီၣ်ထီဘၣ်ယသးနီၤ, နာ်က့ဖိလံၤ ဖိလံၤလၢခီပညီ alumni နီၤ, ခီလံာ်စီဆှံကၠိ အဝဲသ့ၣ်ကဲထီၣ်ကၠိဖိလီၤလံၤလၢကြၢးလီၤသးလီၤခိၣ်ဒီဖျၢၣ်ညါန့ၣ် အဝဲသ့ၣ်ဃုထၢဒ်သိးလၢယၤဒီးသရၣ်ဒိၣ် Robert သရၣ် Robert Kitto ဒီးသရၣ်ဒိၣ်ရှ့သးန့ၣ် သၢဂၤန့ၣ် ပှၤမၤလၤကပီၤဂၤန့ၣ် အဃိယတဲနီၤ ယဆိကမိၣ်ထီၣ်နီၤ ယခိၣ်နူာ်ယဟဲနုာ်လီၤတဘျီဃီ ဖဲယထီၣ်လံာ်စီဆှံကၠိဒီး 5 နံၣ်ဝံၤနီၤ, လံာ်စီဆှံကၠိထီၣ် 5 နံၣ်ဝံၤန့ၣ် ပဘၣ်ကွဲး thesis, ဘၣ်ကွဲး thesis အဃိန့ၣ် ယဲန့ၣ် ယသရၣ်ဒိၣ် George Popa အဝဲဘၣ်ကွၢ်န့ၢ်ယ thesis န့ၣ် အဝဲကွၢ်န့ၢ် အဝဲတဲ ကွၢ်လၢနအဲၣ်ဒိးတဲခိၣ်တီတခါခါန့ၣ် တဲဝဲ အဝဲတဲအီၤ ယဲယကတဲ Karen Christian in Thailand အတဲန့ၣ် အဝဲတဲယဘၣ်ယသးနီၤ, ဘၣ်သးဘီဒီး ခီပညီယဘၣ်က့ၤလၢ ပက့ၤလၢ ကီၢ်ကၠီၣ်တဲာ်နီၤ, ပလဲၤလၢကီၢ်ကၠီၣ်တဲာ် ခီပညီယအိၣ်လၢ အင်းစိန် လၢအင်းစိန်လံာ်စီဆှံကၠိန့ၣ်နီၤ, ဒီးပက့ၤလၢကီၢ်ကၠီၣ်တဲာ် ဖဲန့ၣ်အဆၢကတီၢ်န့ၣ် ပသ့ၣ်ညါလၢပယီၤသုးပဒိၣ်န့ၣ် အဝဲ မၤအခီပညီန့ၣ် ဘၣ်ဃးလၢပပှၤကညီန့ၣ် အဝဲသ့ၣ်တနာ်ဘၣ်ဒီးလၢ လံာ်စီဆှံကၠိန့ၣ် အဝဲသ့ၣ်န့ၣ် အိၣ်ဒီးတၢ်ကွၢ်ဟုၣ်ကွၢ်စူၣ်ထီဘိလီၤမး. အဃိန့ၣ် ဖဲယလဲၤမၤယ thesis လၢ စၣ်ခၠၣ်ဘူရံ အိၣ်လၢကီၢ်ကၠီၣ်တဲာ်နီၤ, ဒီးယဘၣ်လဲၤမၤလၢဘီကီး, အဃိန့ၣ် ပလဲၤလၢကျဲဖဲန့ၣ် တမံၤပလဲၤတအိၣ်ဘၣ်န့ၣ် ပလဲၤတညီဘၣ်. သနာ်က့န့ၣ် ယဲယပၢ်အီၤန့ၣ် လၢပူၤကွံာ်ကဲဝဲ သုးက့လွံၢ်သုးက့ခိၣ်, ဒီးအဝဲသုးက့ဃုသုးက့ခိၣ်, ဒီးအဃိန့ၣ် အဝဲ ပမ့ၢ်က့ၤလၢကီၢ်ပယီၤနာ်က့န့ၣ် ပဖိပလံၤဒၢန့ၣ် အခီပညီ Australia ပှၤ အခီပညီသုးခိၣ်သုးနၢ် လၢအိၣ်ဘူးဖဲ စၣ်ခၠၣ်ဒီးဆှၢဝံၤအဂီၢ်လၢဘီကီး, ပလၢဘၣ်ဆှၢဝံၤဒီးလံာ်ထီၣ်တဘျီ အဝဲန့ၣ်သုးခိၣ်စိမိန့ၣ် ပှၤတနီၤကသ့ၣ်ညါလီၤ. သုးခိၣ်စိမိဝဲဆှၢလီၤ, အဝဲတဲခဲအံၤန့ၣ် တၢ်မဲာ်ချံလၢလွံၢ်နၤလီၤ, အဝဲတဲ မၤန thesis ယမၤသုးချ့အက့ၢ်ဝဲတဲ, က့ၤလၢကီၢ်ပယီၤမး အစန့ၣ် ယဲယမၤ thesis လၢ ယဟဲက့ၤ, ယဟဲက့ၤဝဲလၢကၠိန့ၣ် ပှၤတပာ်ဘၣ်လၢကၠိတဘၣ်, ပှၤမ့ၢ်ယဟဲက့ၤထီၣ်လၢတၢ်လီၢ်ခံ, ဘၣ်မနုၤအဃိလဲၣ်, ဖဲအင်းစိန်လံာ်စီဆှံကၠိန့ၣ် ပှၤဟဲဃုဘၣ်လီၤ, ပှၤမံၤလၢထူမ့ၢ်ပာ်န့ၣ် ပှၤသံကွၢ်ပှၤစဲး, ပ ပဝဲယံၤဒီးယီၤ ပသရၣ်ကၠိခိၣ် ပသရၣ်သရၣ်မုၣ်လၢလံာ်စီဆှံကၠိန့ၣ် အဝဲသ့ၣ် အခီပညီန့ၣ် အဝဲသ့ၣ်တအဲၣ်ဒိးလၢယအိၣ်ဖဲန့ၣ်ဘၣ်ဒီး အဝဲသ့ၣ်တ့ၢ်တၢ်ဒီး ယ thesis တခါန့ၣ် မၤဟါမၢ်ဝဲလီၤ, မၤဟးဂီၤလီၤ. နီၢ်ကီၢ် thesis န့ၣ် ပကွဲဒီး လၢကၠိတဖျၢၣ်အပူၤန့ၣ် thesis န့ၣ် ပှၤမၤလိက့ၤ, ပှၤမၤလိက့ၤဒ်န့ၣ် အဃိဖဲယက့ၤမၤဖဲန့ၣ် ယဆိကမိၣ်ထီၣ် ယ thesis န့ၣ် Karen Christian in Thailand ယ thesis အဝဲန့ၣ် မရၤမးတဖျါဘၣ်, ပှၤအိၣ်ဒီးယတမံၤဘၣ်, ဖဲန့ၣ်ခါယမ့ၢ်လၢ thesis န့ၣ် ယကဘၣ်န့ၢ် diploma, မ့မ့ၢ်ပှၤလၢန့ၢ်လၢ English န့ၣ် ကဘၣ်န့ၢ် degree, Bachelor of Theology, ယန့ၢ် diploma. အဃိန့ၣ် ယတမံၤဘၣ်တၢ်နီတမံၤဘၣ်, လၢမါတအိၣ်ဘၣ်. ဘၣ်က့ဒီးဖဲ တၢ်ရ့တၢ်ကျဲၤမ့ၢ် ပကတဲလၢအရ့အခဲ, အရ့အခဲလၢကီၢ်ပယီၤန့ၣ် စးထီၣ်ဝဲပလဲၤအိၣ်လၢဒဲကဝီၤ, ဒီးဒဲကဝီၤ 26 နံၣ် ပလဲၤမၤတၢ်ဖဲန့ၣ်, ဒီးကစၢ်အဖုဖှိၣ် ဒ်သိးမုၢ်ကသရၣ်တဲအသိးလီၤ, ဖိဂ့ၤဒီးခိလံာ်စီဆှံကၠိ, ဒီးကစၢ်ယွၤဆှၢအီၤဟဲက့ၤဒီးဖဲအံၤလီၤ. အဃိယတဲ ပက့ၤမၤတၢ်လၢဒဲကဝီၤပူၤနီၤ, ပလဲၤမၤတအိၣ်သနာ်က့န့ၣ် ပှၤကူၣ်ဘၣ်မုာ်ပှၤ, ပှၤသးခု, ဖိလံၤသ့ၣ်တဖၣ် ပကူၣ်သကိးဘါသကိးယွၤ, ပမၤစၢၤလၢလံာ်စီဆှံကၠိ, အဃိန့ၣ် ယ degree နီၤ, ခီပညီ ယအဲၣ်ဒိးတဲလၢ ပမ့ၢ် doctor ခဲအံၤန့ၣ် ကဲလၢ practical နီၤ, practical doctor, မုၢ်ကသရၣ်တဲအသိးလီၤ. ပမ့ၢ်ကွၢ်လၢက့ၤ ကသံၣ်သရၣ်လၢနီၢ်ခိတဖၣ်န့ၣ် ဘၣ်ဃုတၢ်အပီတၢ်လီဒီဒူၣ်နီၤ, အဝဲန့ၣ် လံာ်စီဆှံတဘ့ၣ်, ဒီး ball pen ဖိတဘိ, ဒီး exercise book ဖိတဘ့ၣ်လီၤ. အဝဲန့ၣ် လီၤလၢဖဲန့ၣ်နီၤ, အဃိန့ၣ် ဆၢဂ့ၤဆၢဝါလၢ ပဖိသ့ၣ်တဖၣ် ကပာ်ဒိၣ်ကစၢ်ယွၤ, ပာ်ယွၤလၢနီၣ်ဂံၢ်တၢ, ပာ်ဒိၣ်ယွၤ ဖးကစၢ်ကလုၢ်ကထါ, တချုးလၢဖးလံာ်န့ၣ် ဖးကစၢ်ကလုၢ်ကထါ, တချုးလၢယွၤတၢ်ဖံးတၢ်မၤန့ၣ် ဖးကစၢ်ကလုၢ်ကထါဖိ တဆၢဖိတဆၢဖိ, ဒီးကစၢ်ကဆိၣ်ဂ့ၤဆိၣ်ဝါပှၤ, ဆၢဂ့ၤဆၢဝါသုကိးဂၤဒဲး, ဒီးသုဆှၢဘၣ်လၢ ပမၤဘူၣ် သုဆှၢဘၣ်လၢတၢ်ထုကဖၣ်အဃိန့ၣ် ပလဲၤဘၣ်ဂ့ၤ ဟဲက့ၤဘၣ်ဂ့ၤ, ခဲဖိလံၤလၢန့ၣ် တၢ်လီၤဒိၣ်မးနီၤ, အဲၣ်ဒိးဝဲလၢ ဖိလံၤလၢဖိထီၣ်ဖဲအံၤ မၤလိတၢ်ဖဲအံၤ, မၤလိကွၢ်ညီကီၢ် ကွံာ်ဝါကီၢ်, တုၤလၢကၠိမ့ၢ်ပျၢ်န့ၣ် အဝဲသ့ၣ်အဲၣ်ဒိးလၢသုက့ၤမၤစၢၤလၢ တလါခံလါအဂီၢ်တီၢ်ဒုးအံၤန့ၣ်လီၤ. အဃိန့ၣ် ဟီၣ်ခိၣ်လိၣ်ဘၣ်ကစၢ်ယ့ၣ်ၡူးခရံာ်လီၤ. တၢတဘီ, ခံဘီတဘီန့ၣ် ဟီၣ်ခိၣ်လိၣ်ဘၣ် ကစၢ်ယွၤအတၢ်အဲၣ်, သၢဘီတဘီဟီၣ်ခိၣ်လိၣ်ဘၣ်ယွၤအစိကမီၤန့ၣ် ပှၤကသ့န့ၢ်ဒၣ်ပှၤခရံာ်ဖိလံၤပျဲၢ်ဘီၣ်လီၤ. အဃိန့ၣ် ပကကျဲးစၢးသကိးယွၤလၢသုတန့ၢ်ဘၣ်ဒဲး, ဒီးလၢသု မၤလၤကပီၤကစၢ်ယွၤခီဖျိလၢ သုမၤဘူၣ်မၤတီၢ်ပှၤ ဒီးသုမၤလၤကပီၤပှၤန့ၣ် ကစၢ်ယွၤကဒိးဘၣ်တၢ်လၤကပီၤ, ဒီးကစၢ်ကဆိၣ်ဂ့ၤသုကိးဂၤဒဲးလၢ သုအိၣ်ဒီးယွၤအလၤကပီၤ, ကစၢ်ခရံာ်အသးကအိၣ်လၢပပူၤ, ဒီးပတၢ်အိၣ်မူ ဒီးပတၢ်အိၣ်ဖှိၣ် ကမူထီၣ်ဂဲၤထီၣ်ဒိၣ်န့ၢ်အလီၢ်, ဒီးယွၤကဆိၣ်ဂ့ၤဆိၣ်ဝါပှၤကိးဂၤဒဲး ကလဲၤတၢ်လၢတၢ်ပှဲၤတစုတက့ၢ်. တၢ်ဘျုးဒိၣ်မး. တၢ်ဘျုးဒိၣ်မး, လၢဆၢကတီၢ်နၣ်ရံၣ်ခဲအံၤ လၢညါ လၢတနီၤ အဝဲဒိးပာ်စု တဘျီယံာ်ဒီးန့ၣ် ဘၣ်တၢ်ဆၢကတီၢ်တဘျီလံ ခဲအံၤဒီးအဝဲ က့ၤဟံးန့ၢ်ဒီးကတီၢ်ကတၢၢ် အတၢ်ရဲၣ်တၢ်ကျဲၤအဃိဒၣ်န့ၣ် ခဲအံၤဒီးန့ၣ်ဘၣ်တၢ်ဆၢကတီၢ် သီတဘျီ ပစံးဘျုးယွၤဒိၣ်မးဒီး လၢယွၤမၤတၢ်လီၤလးလၢပဂီၢ် အဝဲအဲၣ်ဝဲ အဃိဒၣ်န့ၣ် ပစံးဘျုးအီၤလၢပှၤဒီဖျၢၣ်န့ၣ်လီၤ. ပလဲၤလၢတၢ်ထုကဖၣ် ပၢ်သးဘိစီဆှံယွၤကစၢ်ဧၢ, ပစံးဘျုးနၤလၢ နပာ်မူပှၤ, ပမူဒီးမၤလၤကပီၤဘၣ်န့ၣ်နၤ ပၢၢ်လၢမုၢ်မဆါတနံၤအံၤန့ၣ်လီၤ. ကစၢ်သးဘိယွၤဧၢ, ပဝဲနဖိနလံၤသ့ၣ်တဖၣ်အံၤ, ပမ့ၢ်ဘၣ်တၢ်ဒဲးဘးဖိဘၣ်ဆၣ်, နတၢ်အဲၣ်တၢ်သးကညီၤ တလဲၤတလၢဘၣ်ဘၣ်. ထီဘိတဘိယူၢ်ဃီ ပိာ်မုၣ်ပိာ်ထွဲပခံ, ဒီးဖဲပလဲၤ နအိၣ်ဒီးပှၤ, ဖဲပမၤ နအိၣ်ဒီးပှၤ, ကိးဆၢကိးကတီၢ်ဒဲးန့ၣ်, ပဝဲပတၢ်အိၣ်ဖှိၣ်အံၤ ပမ့ၢ်ဘၣ်တဲန့ၣ် ပမ့ၢ်တၢ်အိၣ်ဖှိၣ်လၢအဘၣ်ဆိၣ်ဂ့ၤလီၤ. အဃိန့ၣ် ပနီၢ်နီၢ်ကစၢ်ဒၣ်ဝဲ ဟဲအိၣ်ဒီးပှၤခဲအံၤ, ဒီးပသးခု အဝဲလၢ သူၣ်လၢသးတပၤ တၢ်ဖံးတၢ်မၤန့ၣ် အိၣ်ဒီးတၢ်သးခုထီဘိ, ဒီးပထံၣ်ဘၣ်အီၤန့ၣ် အဝဲတအိၣ်ဒီးတၢ်သူၣ်ဃၢသးဃၢနီတဘျီဘၣ်. လၢတၢ်သိၣ်လိနဲၣ်လိအပူၤမ့ၢ်ဂ့ၤ, အဝဲန့ၣ်အသိၣ်လိဒၣ်မုာ်မး, ဒီးပှၤလၢကမၤလိအီၤစ့ၢ်ကီး တအိၣ်လၢအဂီၢ်ဒီးဘၣ်ခီ. အဃိသတးန့ၣ် တၢ်သးဘိယွၤဧၢ, အဝဲအံၤ မ့ၢ်မိၢ်ဒိၣ်ပှ့ၤဒိၣ်လၢပဂီၢ်လီၤ. ဒီးလၢအဝဲ အတၢ်အိၣ်မူပူၤန့ၣ် ဟ့ၣ်နီၤဟ့ၣ်ခီလီၤဘၣ်ဝဲ ဖိလံၤသ့ၣ်တဖၣ် တၢ်လုၢ်ဒိၣ်ပှ့ၤဒိၣ်လၢသူၣ်လၢသးအါမးအဃိသတးန့ၣ်, မ့မ့ၢ်ဖိလီၤလီၤဒိၣ်ကဟံး မ့ၢ်ထံဃာ်ဝဲ ကလီၤလီၤဒိၣ်ဘၣ်တဘၣ် ကဟံးဒိၣ်ထံဃာ် ကအိၣ်ဝဲတက့ၢ်. အဃိန့ၣ် တၢ်သးဘိယွၤဧၢ, တၢ်ခဲလၢာ်ခဲဆ့ လၢပနီၢ် အဝဲသိၣ်လိနဲၣ်လိဝဲဖိလံၤသ့ၣ်တဖၣ် ကဲထီၣ်တၢ်လုၢ်ဒိၣ်ပှ့ၤဒိၣ်, ဒီးပထံၣ်ဒီးပသ့ၣ်ညါဘၣ် အိၣ်ဝဲအါမးအဃိသတးန့ၣ်, ဒီးတနီၤနီၤကတဲထီၣ်ဝဲသရၣ်ဒိၣ်အိၣ်ဝဲလီၤ. သနာ်က့ အဝဲအံၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဝဲတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်, ဒီးတကးဒံးဘၣ် ပသ့ၣ်ညါပဝဲ လၢတၢ်လုၢ်ဒိၣ်ပှ့ၤဒိၣ်ဒ်အံၤန့ၣ် ပကဒိးန့ၢ်ဘၣ်အီၤညီညီဖိန့ၣ် တမ့ၢ်တၢ်အညီလၢပဂီၢ်ဘၣ်. မ့ၢ်တၢ်ကီတၢ်ခဲလီၤ. အဃိသတးန့ၣ် မ့ၢ်လၢကစၢ်ယွၤအဘျုးအဖှိၣ်အဃိ ဒိးန့ၢ်ဘၣ်ဝဲ နနီၢ် ဒီးအိၣ်ဆိးလၢပတၢ်အိၣ်ဖှိၣ်ပူၤ အဃိသတးန့ၣ် ပသးခုဒီးပစံးဘျုးဘၣ်အီၤန့ၣ်လီၤ. အဝဲမ့ၢ်လဲၤမ့ၢ်က့ၤတပူၤလၢ်လၢ်ဘၣ်ဆၣ်သနာ်က့န့ၣ် အသ့ၣ်နီၣ်ဘၣ်ဝဲတၢ်အိၣ်ဖှိၣ်ဖိ ဒီး ထုကဖၣ်န့ၢ်တၢ်လၢပတၢ်အိၣ်ဖှိၣ်ဖိအဂီၢ်, ဆၢဂ့ၤဆၢဝါပတၢ်အိၣ်ဖှိၣ်ဖိထီဘိလီၤ. အဝဲန့ၣ်မ့ၢ်ပှၤလၢအိၣ်ဒီးတၢ်အဲၣ် တၢ်သးကညီၤ လၢသူၣ်လၢသး လၢနၢ်ခိမ့ၢ်ဂ့ၤ, ပှၤလၢဘၣ်ဆူးဘၣ်ဆါမ့ၢ်ဂ့ၤ, ဒီးပှၤလၢလီၤပလီၤတီၤမ့ၢ်ဂ့ၤ, ဟ့ၣ်ဂံၢ်ဟ့ၣ်ဘါဝဲထီဘိလီၤ. ဒ်သိးပသ့ၣ်ညါအသိးလီၤ. အဝဲ လၢအတၢ်အိၣ်မူပူၤန့ၣ် အတဒုးလီၤဖိသၣ်ဆၢကတီၢ်လၢ ဖးခိၣ်တၢ်စံးတၢ်ကတိၤနီတဘျီဘၣ်. မ့ၢ်ထံၣ်ပှၤတဂၤဂၤမ့ၢ်ဂ့ၤ, မ့ၢ်လိၣ်ဘၣ်တၢ်တိစၢၤမၤစၢၤတခါဂ့ၤတခါဂ့ၤန့ၣ် အဝဲမၤလၢမၤပှဲၤဝဲ တၢ်လီၢ်လီၤပူၤသ့ၣ်တဖၣ်ခဲလၢာ်လီၤ. အဃိန့ၣ် ပသးခုဒီးပစံးဘျုးဘၣ်နနီၢ်ဒိၣ်မး ပှၤလၢဆၢကတီၢ်နၣ်ရံၣ်ခဲအံၤ ယွၤလၢမူဝဲတဂၤ ကလဲၤတၢ်ဒီးနၤ, ဒီးကဆှၢခီဖျိနၤ မုၢ်နံၤမုၢ်သီလၢခါဆူညါ, ဒ်သိးဒီး နကလဲၤဒီး ထံၣ်ဘၣ်က့ၤနဖိနလံၤ လၢ နသိၣ်လိနဲၣ်လိဘၣ်အီၤလၢခါဆူညါ, ဒ်သိးအဝဲသ့ၣ် အိၣ်မူမၤလၤကပီၤယွၤ, ဒီးကဒိးန့ၢ်ဘၣ်ဝဲ နတၢ်သိၣ်လိနဲၣ်လိ လၢအတၢ်အိၣ်မူပူၤ, ကမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢကစၢ်သးဘိယွၤအလၤကပီၤအဂီၢ်ကသ့အသိးန့ၣ်, ဆိၣ်ဂ့ၤဒီးမၤစၢၤဘၣ်ပနီၢ်, ပစုနဲၣ်ကျဲအီၤ လဲၤတၢ်ဒီးအီၤကိးဆၢကိးတီၢ်ဒဲးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်က့ၤပဝဲ ပဖိပလံၤတၢ်အိၣ်ဖှိၣ်ဖိသ့ၣ်တဖၣ်အံၤ, ပအိၣ်ဒီးတၢ်အဲၣ်တၢ်သးတဖျၢၣ်ဃီ လၢတၢ်မၤသကိးတၢ်အပူၤအဃိသတးန့ၣ် ပစံးဘျုးဘၣ်ကစၢ်သးဘိဒိၣ်မး, ဒီးကစၢ်သးဘိဆိၣ်ဂ့ၤက့ၤ ပဝဲဖိလံၤတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး, ခဲလၢာ်ခဲဆ့ ဃုာ်ဒီးပနီၢ်နီၢ်ဆၢကၣ်ဝဲ, ဒီးလၢဆၢကတီၢ်နၣ်ရံၣ်ခဲအံၤ ကိးဒံနီၢ်ဂၤဒဲးအဃိသတးန့ၣ်, ပလိၣ်ဘၣ်တၢ်မၤစၢၤ မ်နကဆိၣ်ဂ့ၤဒီးမၤစၢၤဘၣ်က့ၤပှၤ ဒီးပကွၢ်ပှၤကညီတကွၢ်ကမၣ်သ့ၣ်တဖၣ်ခဲလၢာ် နကသးကညီၤသူၣ်မံသးမုာ်က့ၤပှၤ ပဃ့နၤခီဖျိဖိသးဘိယ့ၣ်ၡူးခရံာ်မံၤလီၤ. တၢ်အဲၣ်သးယွၤအိၣ်လၢမူခိၣ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးက့ၤယွၤ လၢပဒီးပှၤလၢပတၢ်အဲၣ်တၢ်ကွံတတီၤညါအံၤ, တၢ်ဂ့ၤဘၣ်ဃီစံးဘျုးက့ၤယွၤ, စံးဘျုးက့ၤပှၤလၢမၤသကိးတၢ်ပှၤကိးဂၤဒဲး, ဒီးစံးဘျုးက့ၤ နတၢ်အိၣ်ဖှိၣ်ဖိလံၤကိးဂၤဒဲးလၢတနံၤညါအံၤ, ခဲအံၤပကနၢ်ဟူဘၣ်တၢ်ဒ်သိးဒီး ဖဲန့ၣ်ပဘၣ်မုာ်က့ၤ ပကဆီလီၤက့ၤပမူတၢ်မုာ်ဒိၣ်ထီၣ်လၢတၢ်လၢခံလီၤ.